ယတဲထီဘိလီၤ တၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်ခီဒုဒီး ယကတဲပၠးသု. အဃိဒီးတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်တခါ, လီၤဆီဒၣ်တၢ်လၢပှၤလၢအလီကီထံသဘျ့ကီၢ်သဘျ့, ပှၤလၢအအဲၣ်ဒိးအိၣ်ဒီးအကစၢ်ထံကစၢ်ကီၢ်သ့ၣ်တဖၣ်န့ၣ်, တၢ်ဂ့ၢ်တၢ်ကျိၤလီၤဆီအိၣ်တခါတနံၤညါဘၣ်ဃးလၢပလးစတါတၢ်ဂ့ၢ်, ပှၤပလ့စတၢ်ဖိ, ဒီးပလ့စတၢ်ဖိဒီး အ့ၣ်လိာ်သးဒီးပှၤအံၣ်စရ့လးဒီးဒီယုၢ်ဒီပျၢၤလီၤ. ဘၣ်ဆၣ်သနာ်က့န့ၣ် တနံၤညါန့ၣ် တၢ်ဂ့ၢ်လီၤဆီအိၣ်တခါ, တနံၤညါန့ၣ် ကဲဝဲမုၢ်နံၤတနံၤလၢပှၤပလ့စတၢ်ဖိအဂီၢ်န့ၣ် ဒ်ယဆိကမိၣ်န့ၣ် အကကဲဝဲတၢ်သးခုဖးဒိၣ်ညါ, မ့မ့ၢ်လၢတၢ်သးခုအလၢပှဲၤဘၣ်ဆၣ်သနာ်က့န့ၣ် အကကဲဝဲတၢ်သးခုဖးဒိၣ်မး. ဘၣ်မနုၤဃိလဲၣ်န့ၣ် တနံၤညါအံၤန့ၣ် ကဲဝဲဒၣ်လါမ့ၤထီၣ်အသီ 10, 2024 မးနီၤ, 2024, အဝဲအံၤန့ၣ် တနံၤညါန့ၣ် လါမ့ၤထီၣ်အသီ 10, တဲဝဲဒၣ် 2024 န့ၣ် တၢ်ကစီၣ်လီၤလံမးနီၤ. တၢ်ကစီၣ်လီၤလံန့ၣ် လၢ UN န့ၣ် လၢ UN န့ၣ် လၢအပူၤကွံာ်တဘျီန့ၣ် ယတဲဘၣ်ဃးလၢ UN လၢ အဝဲဒၣ်ပလးစတါတၢ်ဂ့ၢ်မးနီၤ. ပလးစတါတၢ်ဂ့ၢ်န့ၣ် ပလးစတါန့ၣ် အဝဲတၢ်ဂ့ၢ်န့ၣ် ခီမီန့ၣ် ပှၤပလးစတါန့ၣ် ဒ်သိးကန့ၢ်က့ၤအထံအကီၢ်အဂီၢ်န့ၣ် ကျဲးစၢးဝဲကျဲဘိဘိလီၤ. ဒုးဝဲလၢတၢ်ဒုးပျီပူၤဒီးဒုးယ့ၤ မ့ၢ်ဘၣ်ကဲ terrorist ပှၤအၢပှၤသီဒီးမၤဝဲခဲလၢာ်လီၤ. ဒီးလၢပတဲလၢ အဝဲထံဂၤကီၢ်ဂၤ အပျဲၢ်စီဖီခိၣ်ဒီးဂဲၤလိာ် ဂဲၤလိာ်ဝဲက့ၤမး လၢမၤကီၢ် ဘၣ်ယၤတလါဃီဧါန့ၣ် ယတဲဝံၤတဘျီလံ ဘၣ်ဃးလၢပလးစတါတၢ်ဂ့ၢ်န့ၣ် ပလးစတါန့ၣ် အဝဲခီမီအဲၣ်ဒိးဝဲဒၣ်လၢ အကန့ၢ်က့ၤထံသဘျ့ကီၢ်သဘျ့ဒီး ပှၤကပာ်ပနီၣ်လီၤတံၢ်လီၤဆဲးန့ၣ် အလဲၤတီၣ်ထီၣ်ဝဲဒၣ်လၢ UN ကိးဝဲ UN ပတဲမးလၢ UN တပှၤတၢ်ဒီသဒၢ ကိးလၢ security လၢကီၢ် 15 ဘ့ၣ်ဒီး ခဲလၢာ်ကၠီပျီန့ၣ် အိၣ်ဝဲဒၣ်ဘ့ၣ် 10 မး ဘ့ၣ် 10 15 ဘ့ၣ်ဒီး အဝဲဒၣ်ကွၢ်ဒီး veto power ပှၤလၢအအိၣ်ဒီးတၢ်စိတၢ်ကမီၤလၢကထီဒါတၢ်န့ၣ် ဒီးပှၤထီဒါတၢ်ယဲၢ်ဘ့ၣ်အကျါန့ၣ် အမဲရကၤန့ၣ် ကဲပှၤတဖုလၢထီဒါတၢ် ဒီးအတၢ်ဂ့ၢ်န့ၣ် မ့မ့ၢ်လၢ ပတဲလၢတၢ်ဒီသဒၢကမံးတံာ် ကိးလၢ UN Security Council န့ၣ် အတၢ်န့ၣ်တဖျိဘၣ်. အတၢ်တဖျိဘၣ်အဃိဒီး လၢတၢ်ဂ့ၢ်အဃိဒီး လၢခံဒီး သုသ့ၣ်ဆဲးတီၣ်ထီၣ်ဝဲကဒါဝဲဒီး ဆဲးတီၣ်ထီၣ်ကဒါဝဲအဃိဒီး အဝဲက့ၤလီၤကဒါဝဲဒၣ်လၢ UN အဝဲ အကရၢဖိမးနီၤ UN ကမံးတံာ် လၢအဝဲကရၢဖိမံးတံာ်တၢ်အိၣ်ဖှိၣ်မး ပှၤဝဲကျဲးစၢးဆှၢနုာ်ဝဲဒီး ခဲခဲန့ၣ် တၢ်ဆှၢနုာ်လီၤမးနီၤ တၢ်ဆှၢနုာ်လီၤ ဒ်သိးယတဲလီၤ တၢ်လၢနကမၤန့ၢ်ထံသဘျ့ကီၢ်သဘျ့န့ၣ် ခီမီနကဘၣ်မၤလၢပှဲၤဝဲဒၣ် UN တၢ်နဲၣ်ကျဲသ့ၣ်တဖၣ်န့ၣ် ဆီ အဝဲလဲၤတီၣ်ထီၣ်ဝဲလၢ UN နဲၣ်ရွဲၣ်အိၣ် UN နဲၣ်ရွဲၣ်အိၣ်န့ၣ် လဲၤတီၣ်ထီၣ်ဝဲဒၣ်လၢပတဲလၢပှၤအိၣ်ဒီးတၢ်စိတၢ်ကမီၤလၢ အဝဲကီၢ် 15 ဘ့ၣ်အကျါန့ၣ် အိၣ်ဝဲဒၣ်ပှၤကီၢ်ယဲၢ်ဘ့ၣ်လၢ အအိၣ်ဒီးတၢ်ခွဲးယာ်လၢကဂ့ၢ်လိာ်တၢ်မးနီၤ ကထီဒါတၢ်န့ၣ်ဒီး လဲၤတီၣ်ထီၣ်ဝဲဖဲပှၤကီၢ် 15 ဘ့ၣ်ဒီးတၢ်လီၤတဲာ် ဘၣ်ဆၣ်သနာ်က့ဒီး အဝဲစဲးဂဲၤလိာ်ဝဲဒီးခဲခဲန့ၣ် ကဝဲဒၣ် တၢ်ဆှၢနုာ်အတၢ်လၢ UN အဝဲအကမံးတံာ် မ့ၢ်လၢ UN အဝဲဒၣ် အကမံးတံာ်မး ပတဲလၢ Assembly UN တၢ်အိၣ်ဖှိၣ်ဖးဒိၣ်ခီမီကီၢ်အိၣ်ဝဲဒၣ်လၢကၠီပျီန့ၣ် ကီၢ်အဘ့ၣ် 193 ဘ့ၣ်မးနီၤ အဝဲန့ၣ် အဝဲဆှၢနုာ်ဝဲဒီး လၢခံဒီးကျဲးစၢးဝဲဒီးတၢ်ဆှၢနုာ် တၢ်ဆှၢနုာ်ဝဲဒၣ် အဝဲဒၣ်ပလးစတါတၢ်ဂ့ၢ်န့ၣ် တၢ်ဆှၢနုာ်ဝဲပလးစတါတၢ်ဂ့ၢ်ဒီး တနံၤညါအံၤန့ၣ် ပှၤဟ့ၣ်ဝဲတၢ်ဖးမးနီၤ ပှၤကိးလၢ vote ဝဲတၢ်ဖး ဒီးတနံၤညါအံၤန့ၣ် လၢတၢ်ဖးဖီခိၣ်န့ၣ်ဒီး အဝဲန့ၣ် ပှၤ vote ဝဲဒၣ်လၢ ပလးစတါန့ၣ် ကဘၣ်ကကဲဝဲဒၣ် ပှၤတူၢ်လိာ်လၢကကဲဝဲထံကီၢ်လၢသဘျ့တဘ့ၣ်မးနီၤ ပှၤကဲ ပှၤဟ့ၣ်အီၤတၢ်ထံ ပှၤလၢဟ့ၣ်အီၤလၢ ပလးစတါန့ၣ် ကကဲဝဲထံကီၢ်လၢသဘျ့တဘ့ၣ်လီၤန့ၣ် တနံၤညါလၢတၢ်ဖးဖီခိၣ်န့ၣ် ပလးစတါမၤန့ၢ်ဘၣ်ဝဲဒၣ် ကီၢ်ထံကီၢ်ခဲလၢာ်ကၠီပျီန့ၣ် ပမ့ၢ်တဲလၢ 193 ဘ့ၣ်န့ၣ် တနံၤညါန့ၣ် ပလးစတါန့ၣ် မၤန့ၢ်ဘၣ်ဝဲဒၣ်တၢ်ဖး 143 ဘ့ၣ် အဃိန့ၣ် လၢ UN ဟီဒုန့ၣ် အဝဲပာ်လီၤဃာ်ဝဲအတၢ်ဘျၢလၢ ပှၤ တကလုာ်ဂ့ၤတကလုာ်ဂ့ၤ ကီၢ်တဘ့ၣ်တဘ့ၣ်လၢ မ့ၢ်ဟဲတီၣ်ထီၣ်ဝဲလၢ ခီမီန့ၣ် UN Assembly အဝဲလၢ General Assembly လၢ UN ကမံးတံာ်ပူၤဝဲန့ၣ်ဒီး ပှၤလၢ ပမ့ၢ်မၤန့ၢ်တၢ်ဖးန့ၣ် two third ခံပူသၢပူန့ၣ် အဝဲန့ၣ် တၢ်ကဘၣ်တူၢ်လိာ်ဒ်သိး ထံကီၢ်လၢသဘျ့တဘ့ၣ် ဒီးတၢ်ကဘၣ်ဟ့ၣ်အီၤလီၢ်ဆ့ၣ်နီၤလၢ UN ကဘၣ်န့ၢ်မၤန့ၢ်ဝဲလီၢ်ဆ့ၣ်နီၤလၢ ဒ်မ့ၢ်ဝဲ UN ဝဲဒၣ်ကရၢဖိလၢစဲးနီၣ်တဂၤလီၤအဃိန့ၣ်ဒီး ဒ်သိးတၢ်ပာ်ပနီၣ်အသိးန့ၣ်ဒီး တနံၤညါအံၤန့ၣ် အဝဲန့ၣ် ကဲဝဲဒၣ်မုၢ်နံၤတနံၤလၢ အဝဲဒၣ်လါမ့ၤထီၣ်အသီ 10, 2024 န့ၣ် အဝဲန့ၣ် ပှၤဟ့ၣ်အီၤတၢ် ပှၤဟ့ၣ်အီၤမဲန့ၣ် ကီၢ် 193 ဘ့ၣ်န့ၣ် ပှၤဟ့ၣ်အီၤမဲန့ၣ် ခဲလၢာ်ကၠီပျီန့ၣ် 140 ခီမီ 143 ဘ့ၣ် အါန့ၢ်တၢ်ပာ်ပနီၣ်ဒံး တၢ်ပာ်ပနီၣ်န့ၣ် နီၢ်ကီၢ်န့ၣ် ပှၤကဘၣ်ဟ့ၣ်အီၤဖဲ တၢ်ပာ်ပနီၣ်ဟီဒုန့ၣ် နမ့ၢ်န့ၢ်ဘၣ်ဖဲ 132 ဘ့ၣ်န့ၣ် နကဲထီၣ်ဝဲဒၣ်ထံကီၢ်လၢသဘျ့တဘ့ၣ်လီၤမး. နာ်က့လၢတၢ်ဖးတနံၤညါဟီဒုန့ၣ် အဝဲဒၣ် ပှၤဟ့ၣ်အီၤအါန့ၢ်ဒံးတၢ်ပာ်ပနီၣ်လၢ two third ဒံး ကဲဝဲဒၣ် 143 ဘ့ၣ်မးနီၤ. 143 ဘ့ၣ်ဒီး အဝဲန့ၣ်ဒီး ပတဲမးလၢတနံၤညါအံၤန့ၣ်ဒီး လၢမ့မ့ၢ်လၢတၢ်ဖးဖီခိၣ်ဒီး ပလၢ်စၢ်န့ၣ် ကဲထီၣ်ဝဲထံကီၢ်လၢသဘျ့တဘ့ၣ်လံမ့ၢ်နီၤ, ကဲထီၣ်ဝဲထံကီၢ်လၢသဘျ့တဘ့ၣ်လံ, ဒီးအိၣ်ဒၣ်ဂ့ၤလၢ UN ကရဲၣ်ကျဲၤဝဲလၢခါဆူညါတဆီလီၤမ့ၢ်နီၤ, ဝဲန့ၣ် UN ဒုးကတူၢ်လိာ်ဒ်သိးလၢ ခီမီန့ၣ် ကတူၢ်လိာ်ဒ်သိးလၢ အဝဲဒၣ်ကရၢဖိစဲးနီတဂၤအီၤဒုးန့ၣ် အိၣ်ဒံးဆံးဆံးမီၢ်ဒုး လီၤတံၢ်လီၤဆဲးအီၤဒုးတအိၣ်ဒံးဘၣ်, ဘၣ်ဆၣ်သနာ်က့ဒုး မ့မ့ၢ်လၢတၢ်ဖးဖီခိၣ်အီၤဒုး အဝဲမၤန့ၢ်တၢ်ဖးလံ ဒီးအဝဲနၢၤဝဲလံမ့ၢ်နီၤ, အဃိန့ၣ်ဒီးလၢတၢ်ဖးဖီခိၣ်န့ၣ် တနံၤညါန့ၣ် ထံကီၢ်လၢ တဟ့ၣ်မဲဘၣ်န့ၣ် အိၣ်ဝဲဒၣ် 25 ဘ့ၣ်မ့ၢ်နီၤ, ထံကီၢ်လၢတဟ့ၣ်တၢ်ဖးဘၣ်န့ၣ် အိၣ် 25 ဘ့ၣ်, ဒီးထံကီၢ်လၢအထီဒါတၢ် လၢတအဲၣ်ဒိးဝဲဒၣ်လၢ ပလၢ်စၢ်န့ၣ် ကကဲထီၣ်ထံကီၢ်လၢသဘျ့ဘၣ်န့ၣ် အိၣ်ဝဲဒၣ် ခွံဘ့ၣ်မ့ၢ်နီၤ, အိၣ်ဝဲဒၣ်ခွံဘ့ၣ် ဒီးဖဲဖဲန့ၣ် ယကပာ်ဖျါထီၣ်ဒီး အဝဲန့ၣ် ထံကီၢ် 143 ဘ့ၣ်န့ၣ် ပကထံၣ်အိၣ်ဒီဒူၣ်လီၤ, ထံကီၢ်လၢအဒိၣ်ထီၣ်ဒ်သိးလၢ ဘၣ်ဃးလၢကီၢ်အ့ရှါခဲလၢာ်ဃၣ်ဃၣ်န့ၣ် တတူၢ်လိာ်ဝဲဒၣ် ပလၢ်စၢ်န့ၣ် ကကဲဝဲထံသဘျ့ကီၢ်သဘျ့လီၤမ့ၢ်နီၤ, အဝဲန့ၣ်ကွၢ်ထံကီၢ်လၢယသိးလၢ China မ့ၢ်ဂ့ၤ Cambodia မ့ၢ်ဂ့ၤ ဖဲကွၢ်လၢတၢ်ဖီလာ်န့ၣ် ဒ်သိးယိၤကီၢ်မ့ၢ်ဂ့ၤ မ့ၢ်နီၤ, အခီ ယကတိၤနီၣ်န့ၢ်သုစဲးဒ်သိးသုကွၢ်ကဖျါဃီဒီး မ့ၢ်လဲၣ် ယဲဒၣ်ယမ့ၢ်တဲဒၣ်ယဘၣ်တိၤနီၣ်ယဲ, မ့ၢ်လဲၣ်တဘျီခီန့ၣ် ယတဲဒၣ်ဝဲ ဖဲပှၤတဲယၤလၢလံၣ်အီၣ်ဆၣ်အဃိန့ၣ် အဃိဒီးအဝဲယကမၤလၢတိၤနီၣ်ဃီနၤဝဲ, ယကမၤလၢတိၤနီၣ်, အဝဲဒၣ် အဝဲန့ၣ် အဒိဒ်သိးယိၤကီၢ်န့ၣ်, ယိၤကီၢ်န့ၣ် ယိၤကီၢ်န့ၣ်တူၢ်လိာ်, ယိၤကီၢ်တူၢ်လိာ်, ထံကီၢ်လၢအဒိၣ်ထီၣ် အဒိယိၤကီၢ်တူၢ်လိာ် ပယီၤကီၢ်နာ်က့တူၢ်လိာ်လီၤမး ပယီၤဒၣ်, ပယီၤနာ်တူၢ်လိာ်လီၤအံၤ, ပယီၤတူၢ်လိာ်ဒီးလၢ Norway နာ်က့တူၢ်လိာ် ထံကီၢ်လၢ တဲလၢဘၣ်တၢ်သ့ၣ်ညါထီၣ်ဒိၣ်ဒိၣ်ဆံးဆံးဒ်န့ၣ်တူၢ်လိာ်မးနီၤ, ထံကီၢ်န့ၣ် ပတဲဘၣ်လၢ 143 ဘ့ၣ်, Vietnam ဒီးတူၢ်လိာ် Syria ဒီးတူၢ်လိာ် Singapore တူၢ်လိာ်, တူၢ်လိာ်ဒီဒူၣ်မး ထံကီၢ် 143 ဘ့ၣ်ဒုးဒီဒူၣ်ညါမးနီၤ, အဃိန့ၣ်ဒီး နမ့ၢ်ကွၢ်လၢထံကီၢ်လၢအဒိၣ်ထီၣ် ထံကီၢ်လၢအဒိၣ်ထီၣ် အဒိၣ်ထီၣ်ဒ်သိးလၢတရူးမ့ၢ်ဂ့ၤတူၢ်လိာ်မး တရူး, လၢန့ၣ် ပကထံၣ်ဘၣ်တရူးဖဲအံၤ, တရူးအိၣ်လၢပှၤကျါ, တရူးဖဲအံၤ China တူၢ်လိာ်, China တူၢ်လိာ် Brazil တူၢ်လိာ်, Russia နာ်က့န့ၣ်တူၢ်လိာ် Russia အိၣ်ဖဲလဲၣ်, Russia နာ်က့တူၢ်လိာ် ခီမီန့ၣ်, ပတဲမးလၢထံကီၢ် 143 ဘ့ၣ် French နာ်က့တူၢ်လိာ်, French န့ၣ်တူၢ်လိာ်, ဘၣ်ယၤ ယထံၣ်မကီး Greece နာ်က့တူၢ်လိာ်, ခီမီ Europe နာ်န့ၣ် ထံကီၢ်လၢတူၢ်လိာ်အိၣ်ဒီဒူၣ်ဒီး မ့ၢ်လၢ Asia န့ၣ် ပတဲမးလၢ Asia န့ၣ် Japan နာ်က့တူၢ်လိာ်မး, အဝဲန့ၣ် အဝဲဒၣ် ခီဖျိလၢ ကီၢ် 143 ဘ့ၣ်တူၢ်လိာ်အဃိန့ၣ် USA မ့ၢ်တတူၢ်လိာ်ဘၣ်ဆၣ်သနာ်က့ USA တၢ်စိတၢ်ကမီၤတအိၣ်လၢၤဘၣ်. ဘၣ်မနုၤဃိလဲၣ် UN န့ၣ် အဝဲဒၣ် တၢ်လၢ UN ဟီဒုန့ၣ် သ့ၣ်ညါဝဲလီၤ. တၢ်လၢကီၢ်ယဲၢ်ဘ့ၣ်န့ၣ် အိၣ်ဒီးတၢ်စိတၢ်ကမီၤအဃိန့ၣ်ဒီး နမ့ၢ်ကွၢ်လၢကီၢ်ယဲၢ်ဘ့ၣ်အဃိန့ၣ်ဒီး နတဒုးမၤကဲအီၤတသ့ဘၣ် ဟီၣ်ခိၣ်ချၢအဃိန့ၣ်ဒီး အဝဲန့ၣ် ပှၤကွၢ်က့ၤဝဲလၢပှၤအါဂၤတၢ်ဘၣ်သး ဒီးပှၤအါဂၤတၢ်တူၢ်လိာ်အီၤ ဒီးပှၤကွၢ်က့ၤဝဲလၢမ့ၢ်တဲလၢ ပမ့ၢ်တဲလၢတၢ်ကတိၤမုၢ်ဆ့ၣ်ဝါ ပှၤကွၢ်ဝဲလၢ democracy တၢ်အိၣ်သးန့ၣ်ဒုး အဝဲန့ၣ်ပှၤအါဂၤတူၢ်လိာ်ဒီး အဝဲကဲထီၣ်ဝဲထံကီၢ်လၢသဘျ့တဘ့ၣ်လံမး. ဒီးအိၣ်ဒၣ်က့ၤလၢ UN ကဘၣ်တူၢ်လိာ်က့ၤဒီး ကဘၣ်မၤပိာ်ထွဲက့ၤဝဲဒၣ် process ကလီၤဝဲဒၣ် ကလီၤတဲာ်ဝဲဒၣ် process န့ၣ် ကဘၣ်မၤဝဲ ကဘၣ်လဲၤဝဲတဆီတဆီဒ်သိးကတုၤအဂီၢ်မးနီၤ. နာ်က့န့ၢ်ဂၤလၢန့ၢ်လံမး မ့ၢ်တဲတၢ်ကတိၤလၢလၢ ဒီး ပမ့ၢ်တဲလၢအဝဲခီ Russia ယကွၢ်န့ၢ်သု Russia ဘ့ၣ်အိၣ်ဖဲလဲၣ်. မ့ၢ်လၢ Russia န့ၣ် Russia အိၣ်တၢ်ဖီလာ်သ့ ယတထံၣ် Russia ဘၣ် Russia န့ၣ် Russia လံ မ့ၢ်လၢထံကီၢ်လၢအဒိၣ်ထီရၢန့ၣ် တၢ်လၢ veto power ကီၢ်န့ၣ် အိၣ်ဝဲဒၣ်ယဲၢ်ဘ့ၣ်လီၤအဃိန့ၣ်ဒီး ကီၢ် veto power ကီၢ်န့ၣ် အိၣ်ဝဲယဲၢ်ဘ့ၣ်နီၤ. Veto power န့ၣ် veto power veto power န့ၣ် အိၣ်ဝဲဒၣ်ယဲၢ်ဘ့ၣ်, အိၣ်ဝဲဒၣ်ယဲၢ်ဘ့ၣ်န့ၣ် အိၣ်ဝဲဒၣ် Russia တဘ့ၣ်, အိၣ်ဝဲ Russia တဘ့ၣ်, British တဘ့ၣ်, French တဘ့ၣ်, veto power ဖဲအံၤန့ၣ် အိၣ်ဝဲဒၣ် မ့ၢ် veto power ပၣ်လၢပှၤကျါဖဲဖးအါညါမး, ပှၤမ့မ့ၢ်လၢ British အီၤဒ်န့ၣ် အဝဲဒၣ် ကဂ့ၤလၢလီၢ်ခံကဲး အခါအံၤ သူညီညီအဃိန့ၣ်ဒီး မၤလီၤဆံးတကဲးလၢဖျါ, အဃိန့ၣ်ဒီး veto power ထံကီၢ်လၢအိၣ်ဒီးတၢ်စိတၢ်ကမီၤလၢကဂ့ၢ်လိာ်တၢ်န့ၣ် အဝဲဒၣ်လၢခီမီ အမၤလီၤတဲာ်တၢ်သ့န့ၣ် အိၣ်ဝဲဒၣ်ကီၢ်ယဲၢ်ဘ့ၣ်အဃိန့ၣ် French န့ၣ်တူၢ်လိာ် French န့ၣ်ကဲဆူ veto power, French တူၢ်လိာ် Russia အိၣ်ဖဲလဲၣ် Russia တူၢ်လိာ်, ဒီး China တူၢ်လိာ် အဝဲန့ၣ် နမ့ၢ်ကွၢ်လၢ veto power နာ်က့န့ၣ် အဝဲနၢၤလံမး, အဝဲနၢၤလံခီမီန့ၣ် အဝဲဒၣ်လၢ British န့ၣ် အဝဲတဟ့ၣ်မဲဘၣ် လၢတၢ်ဃုထၢတဝီညါအံၤ, မ့မ့ၢ်လၢ USA အီၤဒုးထီဒါဝဲဒၣ်မး, USA န့ၣ် ဘၣ်ထီဒါဝဲလီၤ. မ့ၢ်လၢ USA အီၤဒုးန့ၣ် အကဲ တၢ်လၢအံၣ်စရ့လးအီၤန့ၣ် အကဲဝဲအံၣ်စရ့လး အဝဲဒၣ် တၢ်လၢပှၤအံၣ်စရ့လးအဖိန့ၣ် ကဲဝဲ USA ကွၢ်ဖိအဃိန့ၣ်ဒီး အဖိဒီးကစၢ်ဒီး တအဲၣ်ဒိးတ့ၢ်ဝဲဒၣ်လၢ အတၢ်ဘၣ်ဖှီၣ်ဘၣ်နးအဃိန့ၣ် အဝဲ USA န့ၣ် ဘၣ်ထီဒါဝဲမး, အဃိန့ၣ် အတၢ်တခါန့ၣ်အီၤဒုးန့ၣ် အတမ့ၢ်တၢ်လၢကမၢကမၣ်ဘၣ်. အခီမီအံၣ်စရ့လးန့ၣ် မ့မ့ၢ်အံၣ်စရ့လးန့ၣ် USA မ့ၢ်တအိၣ်ဘၣ်န့ၣ် အမူတသ့ဘၣ် တၢ်လၢအံၣ်စရ့လးန့ၣ်, အဃိန့ၣ်ဒီး အဝဲအံၤန့ၣ်ဒီး ထံကီၢ်ကပျးက့ၤ ထံကီၢ်ခွံဘ့ၣ်လၢ အထီဒါတၢ်န့ၣ် အိၣ်ထံကီၢ်ဆံးဆံးဖိလဲၣ်လဲၣ်လီၤမး, ထံကီၢ်ဒိၣ်ဝဲဒၣ် ကီၢ်အမဲရကၤတဘ့ၣ်လီၤ ဖဲ United States မးနီၤ လၢတတူၢ်လိာ်တၢ်ဘၣ်မး, ပတဲလၢထီဒါဒီး ဘၣ်သ့ၣ်ကဆူၣ်တပျဲၤ ပတဲမးလၢတတူၢ်လိာ်ဝဲဒၣ်ဘၣ်. ပဝဲ United States လၢအဂၤဒ်န့ၣ် အိၣ်ဒၣ်ကိးဒၣ်လဲာ်, Papua New Guinea န့ၣ် အိၣ်ဒၣ်ကိး, Micronesia ဒီးကိး, အံၣ်စရ့လးဒီးအဝဲတတူၢ်လိာ်ဘၣ်ဘၣ် မ့ၢ်ကလဲၣ် အံၣ်စရ့လးအီၤဒုးတၢ် အဝဲတအဲၣ်ဒိးလၢ Palestine ထံကီၢ်အိၣ်ဘၣ်အဃိန့ၣ်, Hungary ဒုး ကီၢ်န့ၣ်ဆံးဆံးဖိလီၤ, Czech Republic နာ်က့န့ၣ် အဆံးဆံးဖိလီၤ, Argentina ဒုးဒိၣ်ဒုးဒိၣ် ယနာ်တထဲယ Nauru ဒီး ပီလူၤတၢ်ကိးလၢလဲၣ်လီၤ. ခီမီန့ၣ် ထံကီၢ်လၢအတဟ့ၣ်မဲဘၣ် ပမ့ၢ်ကွၢ်လၢအဖီလာ်န့ၣ် ထံကီၢ်လၢအတဟ့ၣ်မဲဘၣ်န့ၣ် အိၣ်ဝဲဒၣ်ကီၢ်လၢအဒိၣ်ထီၣ်အိၣ်မး, ဒ်သိးလၢ Australia န့ၣ် တဟ့ၣ်မဲဘၣ်, Germany တဟ့ၣ်မဲဘၣ်, Italy တဟ့ၣ်မဲဘၣ်, တဟ့ၣ်တၢ်မဲဘၣ်မးနီၤ. အဝဲထံကီၢ်လၢအဒိၣ်ထီၣ်သ့ၣ်တဖၣ်န့ၣ် Sweden တဟ့ၣ်မဲဘၣ်, Switzerland တဟ့ၣ်မဲဘၣ်, United Kingdom တဟ့ၣ်မဲဘၣ်, Ukraine ဒီးအဝဲတဟ့ၣ်မဲဘၣ်မး, အဝဲဘၣ်ဟးဃ့ဘၣ်စ့တကုၢ်ယၤန့ၣ် အဝဲဟ့ၣ်မဲဒီး ပှၤတဟ့ၣ်အစ့လၢၤဘၣ်, ပှၤတဟ့ၣ်စ့ဘၣ်ဒီး အဝဲတဟ့ၣ်မဲဘၣ်နီၤ, Finland ဒီးတဟ့ၣ်မဲဘၣ်, မ့ၢ်ဒီး Croatia ဒီးကိးအိၣ်တနီၤနီၤမး, အဝဲထံကီၢ်သ့ၣ်တဖၣ်လၢတဟ့ၣ်မဲဘၣ်မးနီၤ, ထံကီၢ်သ့ၣ်တဖၣ်ကိးဝဲဒၣ်လၢ abstain, abstain န့ၣ် အဝဲတဟ့ၣ်မဲဘၣ်. ခီမီတဟ့ၣ်လၢ yes တဟ့ၣ်လၢ no ဘၣ်. မ့ၢ်ထံကီၢ်လၢဟ့ၣ်ဝဲလၢ no န့ၣ် အိၣ်ဝဲဒၣ်ကီၢ်ခွံဘ့ၣ်, ထံကီၢ်လၢ yes န့ၣ် 25 ဘ့ၣ်, နာ်တမံၤတမံၤဂ့ၤန့ၣ် လၢတၢ်တဖးဖီခိၣ်န့ၣ် အံၣ်စရ့လးန့ၣ် Palestine န့ၣ် ခဲခဲန့ၣ် ကဲထီၣ်ဝဲထံကီၢ်လၢသဘျ့တဘ့ၣ်လံမး, အိၣ်ထီၣ်က့ၤလၢ UN ကဘၣ် process ဝဲတၢ်ဖံးတၢ်မၤကျဲသ့ၣ်တဖၣ်န့ၣ်လီၤ. ဒီး အဝဲန့ၣ်မ့ၢ်ဒၣ် ပတဲမးလၢပှၤဂဲၤလိာ်တၢ်လၢထံသဘျ့ကီၢ်သဘျ့တဖၣ်အဂီၢ်ဒီး အကဲဝဲတၢ်သးမံတၢ်သးမုာ်လၢအဂီၢ်ဖးဒိၣ်ညါမး, မ့ၢ်လဲၣ်တၢ်လၢထံသဘျ့ကီၢ်သဘျ့န့ၣ် ခ့ခါဆၢကတီၢ်ခါထံသဘျ့ကီၢ်သဘျ့န့ၣ် နကမၤန့ၢ်အီၤန့ၣ် တမ့ၢ်တၢ်လၢအညီဘၣ်မး, ခီမီန့ၣ် အဝဲန့ၣ် ဒီးအဝဲကဘၣ် process ဝဲဒီဒူၣ်ဒံးမး, process ဒီဒူၣ်ဒံးလီၤ. အဃိန့ၣ်ဒီး အဝဲဒၣ်ကလဲၤတုၤဝဲ ဖဲလဲၣ်အီၤဒီး ပတဲတဘၣ်ဘၣ်, မ့ၢ်ဒီး တမံၤတမံၤဒီး တၢ်တူၢ်လိာ်လံယါလီၤဒီး ဟ့ၣ်မဲနုာ်လံယါလီၤဒီး USA န့ၣ် တဲအါဝဲတသ့ဘၣ်မး, USA အီၤဒ်န့ၣ် အမၤတၢ်တသ့နီတမံၤဘၣ်. ခီမီန့ၣ် တုၤလၢ two third တုၤလၢန့ၢ် two third လီၤန့ၣ် အိၣ်ဒၣ်လၢခါဆူညါန့ၣ် UN ကဘၣ်တူၢ်လိာ်လီၤမး. အဃိန့ၣ်ဒီး ပကွၢ်ကဒါလၢ USA အီၤဒ်န့ၣ်တဘျးလီၤ. USA အီၤဒ်န့ၣ် အဝဲဒၣ် USA ကွၢ်ကဒါလၢ USA တဘျးလီၤ. တၢ်လၢ USA န့ၣ် အကဲဝဲတၢ် USA န့ၣ် အဝဲမ့ၢ် အဝဲတၢ်သိၣ်တၢ်သီအိၣ်တခါ လၢယဆိကမိၣ်ကြၢးလၢပသ့ၣ်ညါမး အဝဲ USA န့ၣ် တၢ်သိၣ်တၢ်သီတခါလၢ အတၢ်သိၣ်တၢ်သီတခါခါအံၤန့ၣ် အဝဲဒၣ်ယဆိကမိၣ် လၢယကမၤဒိၣ်ကဲ တၢ်လၢ USA န့ၣ် တၢ်လၢ USA န့ၣ် တၢ်လၢ UN န့ၣ် ထံကီၢ်န့ၣ် အိၣ်ချၢန့ၣ် ခဲခဲပှၤလၢအဂဲၤလိာ်ထံကီၢ်န့ၣ်အိၣ်ဒီဒူၣ်လီၤ. နာ်က့ပှၤလၢအဂဲၤလိာ်လၢထံသဘျ့ကီၢ်သဘျ့သ့ၣ်တဖၣ်န့ၣ် အမ့ၢ်လဲၤဝၢ်လီၤဝဲဒၣ်လၢ UN အတၢ်ကရၢကရိပူၤတခါခါမ့ၢ်ဂ့ၤ, UN တၢ်ကရၢကရိတခါတခါဂ့ၤန့ၣ် မ့ၢ်တူၢ်လိာ် အဒိ မ့ၢ်တူၢ်လိာ်န့ၣ်မး မ့ၢ်တူၢ်လိာ်န့ၣ် USA န့ၣ် အအိၣ်ဒီးတၢ်သိၣ်တၢ်သီလၢ တၢ်ကရၢကရိဝဲန့ၣ် တဘၣ်ဟ့ၣ်ဝဲစ့လၢၤဘၣ်. Under the US law, US cannot fund any UN organization that grant full membership to the group that does not have the international recognized attribute or statehood လဲၣ်န့ၣ် အခီမီန့ၣ် ပှၤလၢအဂဲၤလိာ်ထံသဘျ့ကီၢ်သဘျ့န့ၣ် ခဲခဲအိၣ်ဒီဒူၣ်ညါ, အိၣ်ဒီဒူၣ်န့ၣ် UN တၢ်ကရၢကရိတခါဂ့ၤတခါဂ့ၤန့ၣ် အလဲၤမၤသကိးဝဲသ့. ဘၣ်ဆၣ်သနာ်က့န့ၣ် UN တၢ်ကရၢကရိသ့ၣ်တဖၣ်န့ၣ် အတဘၣ်တူၢ်လိာ်ဝဲဒၣ်ပှၤလၢအဂဲၤလိာ်ဝဲထံသဘျ့ကီၢ်သဘျ့တဖၣ်န့ၣ်လၢ အကကဲထီၣ်ဝဲဒၣ်ကရၢဖိလၢအပှဲၤတၢၢ်ဘၣ်. ပှၤလၢအဂဲၤလိာ်ဝဲထံသဘျ့ကီၢ်သဘျ့သ့ၣ်တဖၣ်န့ၣ် အမ့ၢ်ကဲထီၣ်ဝဲဒၣ် UN တၢ်ကရၢကရိတခါဂ့ၤတခါဂ့ၤန့ၣ် လၢအပှဲၤတၢၢ်န့ၣ် USA န့ၣ် အိၣ်ဒီးတၢ်သိၣ်တၢ်သီလၢ တဘၣ်ဟ့ၣ်ဝဲဒၣ်စ့လၢၤဘၣ်. ခီမီ USA စ့န့ၣ် တဘၣ်ဟ့ၣ်ဝဲဒၣ်လၢၤဘၣ် တၢ်ကရၢကရိဝဲန့ၣ်ဘၣ်. အဒိန့ၣ် ဟ့ၣ်ဝဲဒိယကသိးဖဲန့ၣ် တၢ်လၢ Palestine န့ၣ် လၢအပူၤကွံာ်န့ၣ် အတကဲဝဲဒၣ် Palestine န့ၣ် အတကဲဝဲဒၣ် ထံကီၢ်လၢသဘျ့လၢစဲးနီတဘ့ၣ်ဘၣ်. တၢ်တပာ်ပနီၣ်အပှဲၤတၢၢ်ဘၣ်. တၢ်တပာ်နီၣ်ပှဲၤတၢၢ်အဃိဒီး တုၤမ့ၢ်အဝဲလဲၤနုာ်လီၤဝဲဒၣ်လၢကီးလၢ UN တၢ်ကရၢကရိဖီလာ်န့ၣ် အိၣ်ဝဲဒၣ်လၢ တၢ်စဲးတၢ်လၤအကရၢဒီး ခီမီန့ၣ် ပှၤကွၢ်ဒၣ်လၢ အဝဲပှၤကွၢ်လၢ တၢ်ဟ့ၣ်သါ တၢ်ဟ့ၣ်သါတၢ်ကရၢကရိကိးဝဲ UN scope န့ၣ်မးနီၤ, UN scope န့ၣ် အဝဲန့ၣ် တၢ်ဟ့ၣ်သါ တၢ်ဟ့ၣ်သါမ့ၢ်ဂ့ၤ တၢ်လီၤတိၢ်လီၤဆီမ့ၢ်န့ၣ် အဝဲန့ၣ် Palestine န့ၣ် ပှၤတၢ်ကရၢကရိခံခါအံၤန့ၣ် တူၢ်လိာ်, တူၢ်လိာ်ဒ်မ့ၢ်ဝဲဒၣ် ကရၢဖိလၢအပှဲၤတၢၢ်တဂၤအဃိန့ၣ်ဒီး ကရၢဖိလၢလၢပှဲၤပှဲၤတဂၤအဃိန့ၣ်ဒီး USA န့ၣ် ဘၣ်ဃးတၢ်ခံခါအံၤန့ၣ် USA တဟ့ၣ်ဝဲစ့နီတခါလၢၤဘၣ်. ခီဖျိလၢအဝဲလဲၤတူၢ်လၢ Palestine အဃိန့ၣ် အဝဲတမ့ၢ်ထဲလၢ Palestine ဘၣ်မး ခီမီ ပှၤလၢအဂဲၤလိာ်ထံသဘျ့ကီၢ်သဘျ့တဒူၣ်ဂ့ၤတဒူၣ်ဂ့ၤန့ၣ် မ့တမ့ၢ်လၢတၢ်ပာ်ပနီၣ်လၢ ပတဲလဲၣ်လၢ အလၢပှဲၤလၢအပှဲၤတၢၢ်ဘၣ် ဒ်သိးလၢမ့တန့ၢ်ဝဲဒၣ် မဲလၢ two third ဘၣ်မးနီၤ, မ့တမ့ၢ်လၢတၢ်မ့ၢ် two third ဘၣ်န့ၣ် နမ့ၢ်လဲၤဝၢ်လီၤဝဲတၢ်တဒူၣ်အကျါအံၤန့ၣ် USA န့ၣ် USA န့ၣ် အဝဲတဟ့ၣ်ဝဲဒၣ်စ့ဘၣ်, အခီမီတဆီၣ်ထွဲစ့ဘၣ်. ဒီး USA န့ၣ် အိၣ်စ့ၢ်ကီးဒီးတၢ်ခွဲးတၢ်ယာ်တခါလၢ အဝဲဒၣ်ကဲဝဲခီဖျိလၢ veto power အဃိန့ၣ်ဒီး အဒိညါသိးလၢခဲခဲန့ၣ် အဝဲတတူၢ်လိာ်ဝဲဒၣ် အဝဲတတူၢ်လိာ်ဝဲဒၣ် Palestine န့ၣ် လၢကဲဝဲထံကီၢ်လၢအသဘျ့တဘ့ၣ်ဘၣ်အသိးဒီး ခီဖျိလၢအဝဲတတူၢ်လိာ်ဘၣ်ထီဒါအဃိန့ၣ်ဒီး တၢ်ကရၢကရိလၢအမၤသကိးတၢ်ဒီး UN သ့ၣ်တဖၣ်အံၤန့ၣ် Palestine မ့ၢ်ကဲထီၣ်ဝဲဒၣ်ကရၢဖိန့ၣ်ဒီး ဘၣ်ဃးလၢ USA က့ ကိးဝဲဒၣ်လၢ funding လၢ USA တၢ်ကၠိကမၤစၢၤန့ၣ် USA ပဒိၣ်ဟ့ၣ်ဝဲတသ့ဘၣ်. နာ်က့အီၤဒုး မ့မ့ၢ်လၢ private မ့မ့ၢ်လၢပှၤမုၢ်ဆ့ၣ်မုၢ်ဂီၤလၢသထ့ဒုးဟ့ၣ်ဝဲသ့လီၤန့ၣ် လၢ USA ပဒိၣ်ကဟ့ၣ်ဝဲစ့လိၤလိၤန့ၣ် တဟ့ၣ်ဝဲတသ့ဘၣ် တဲဝဲတၢ်သိၣ်တၢ်သီအိၣ်ဒ်န့ၣ်မး ဖဲတၢ်သိၣ်တၢ်သီဝဲ အဃိန့ၣ်ဒီး လၢခါဆူညါန့ၣ် လၢခါဆူညါန့ၣ် ခဲခဲန့ၣ်လၢ Palestine န့ၣ် အကကဲထီၣ်ဝဲထံကီၢ်လၢ အကကဲထီၣ်ဝဲဒၣ်ထံကီၢ်လၢအသဘျ့တဘ့ၣ်လီၤ. အကကဲထီၣ်ဝဲထံကီၢ်လၢအသဘျ့တဘ့ၣ်အဃိဒီး ခါဆူညါဒီး အဝဲကကဲထီၣ်ဝဲဒၣ် အခါဆူညါန့ၣ် အဝဲကကဲထီၣ်ဝဲဒၣ် အဝဲဒၣ်ခီမီန့ၣ် UN အပှၤ UN ခီမီ UN အပှၤ UN ကရၢဖိလၢအပှဲၤတုာ်လီၤ. တုၤလၢ UN ဖိပှဲၤတုာ်အဃိန့ၣ်ဒီး ဘၣ်သ့ၣ်သ့ၣ်န့ၣ် USA န့ၣ် အဝဲဒၣ်အတဆီၣ်ထွဲ UN လၢၤဘၣ်မး ခါဆူညါန့ၣ် အဝဲတဟ့ၣ်ဝဲဒၣ် UN စ့ဘၣ်. ပှၤလၢကဟ့ၣ် UN စ့သ့န့ၣ် ကမ့ၢ်ဒၣ်တၢ်လၢ သထ့သ့ၣ်တဖၣ်ဒီး ပှၤလၢအတဘၣ်ထွဲဒီး USA ပဒိၣ်ဘၣ်သ့ၣ်တဖၣ်လီၤမး လၢအတၢ်သိၣ်တၢ်သီန့ၣ်အိၣ်ဒ်န့ၣ် အဃိန့ၣ်ဒီး ဖဲဖဲန့ၣ် အကွဲးဝဲဒၣ် နာ်က့အီၤဒုဒီး နမ့ၢ်ကွၢ်ကဲကဲန့ၣ် တၢ်လၢပှၤ Republican န့ၣ် အဝဲန့ၣ် Republican တၢ်လၢအမဲရကၤအံၤန့ၣ် တၢ်လၢ Republican န့ၣ် အါတက့ၢ်လၢအကဲဝဲဒၣ် ပှၤအံၣ်စရ့လးအပှၤဒီး တၢ်လၢအမဲရကၤန့ၣ် ပှၤတီခိၣ်ရိၣ်မဲလၢအမဲရကၤန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် အမျးကယၤ 70 ဃၣ်ဃၣ်န့ၣ် ကဲပှၤအံၣ်စရ့လးလဲၣ်လီၤ. ဘၣ်ဃးလၢ White House ပှၤမၤတၢ်န့ၣ် မ့ၢ်လီၤပှၤအံၣ်စရ့လးသ့ၣ်တဖၣ်န့ၣ် အါတက့ၢ်ပှၤလၢကဲဒိၣ်ကဲထီလီၤ. ဒီးပှၤကဲဒိၣ်ကဲထီသ့ၣ်တဖၣ်န့ၣ် နုာ်လီၤဟံးန့ၢ်ဝဲဒၣ် တၢ်လီၢ်တၢ်လၤလၢဟံၣ်ဝါ ဒီးနုာ်လီၤ ကဲခိၣ်ကဲနၢ်လီၤ. မ့ၢ်လၢနမ့ၢ်ကွၢ်ဂ့ၢ်ကျိၤန့ၣ် အါတက့ၢ်ကဲဒၣ်ပှၤအံၣ်စရ့လး အလုၢ်အလၢ်အဃိန့ၣ် အမဲရကၤအံၤန့ၣ် ထံကီၢ်အံၤန့ၣ် မ့ၢ်တဲတၢ်ကတိၤလၢ တဘျီတခီၣ်န့ၣ် ပှၤပၢ ပတဲလၢအံၣ်စရ့လးပၢအီၤသ့သ့ယ့ၣ်လီၤ. ကဲဒၣ်ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ပၢဝဲလီၤမး အဃိန့ၣ်ဒီး အဃိန့ၣ်ဒီးလၢတၢ်ဂ့ၢ်ဝဲအဃိန့ၣ်ဒီး ဒ်သိး Republican သ့ၣ်တဖၣ်န့ၣ် ဘၣ်ဃးလၢတၢ်မၤစၢၤဝဲဒၣ် အံၣ်စရ့လးန့ၣ် လ့ၤတက့ၤ တဘၣ်ဟ့ၣ်လီၤဘၣ် ဒ်သိးထီဒါဝဲသ့ၣ်တဖၣ်န့ၣ် နာ်က့အီၤဒုဒီး အိၣ်ဒံးလၢကီၢ်ခိၣ်စုပူၤတမး ကီၢ်ခိၣ်မ့ၢ် sign ဝဲဒၣ်လၢ ကီၢ်ခိၣ်မ့ၢ် sign မးဒီး အဝဲန့ၣ်ကဲထီၣ်ဝဲ တၢ်သိၣ်တၢ်သီတခါလၢတၢ်ဘၣ်မၤထွဲအီၤ ကီၢ်ခိၣ်မ့ၢ်တ sign ဘၣ်ဒုဒီး နထုးထီၣ်နၤတၢ်သိၣ်တၢ်သီန့ၣ် အထုးထီၣ်ဝံၤတၢ်မံလီၤမး ခီမး အတကဲထီၣ်လိၣ်ထီၣ်နီတမံၤဘၣ်အဃိန့ၣ် ဒီးနာ်က့အီၤလၢတၢ်ကွဲးဖီခိၣ်ဒီး ပှၤဆိကမိၣ်ဝဲဒၣ်လၢ Joe Biden ဒုတမ့ၢ်လၢက sign ဝဲဒၣ်ဘၣ်မး မ့ၢ်လၢ Republican ဒုထီဒါဝဲဒၣ်လၢ ထုးထီၣ်ဝဲတၢ်သိၣ်တၢ်သီတခါလၢတဘၣ်မၤစၢၤဝဲဒၣ် ပှၤအံၣ်စရ့လး ပှၤ Palestine ဘၣ်ကီဘၣ်ခဲဘၣ်မး အဝဲဒၣ်မ့မ့ၢ်လၢ Republican 26 ဂၤလီၤမး တမ့ၢ် Republican ခဲလၢာ်ဘၣ်. အဃိဒီးလၢတၢ်ဂ့ၢ်ဝဲအဃိဒီး လၢတၢ်ကွဲးဝဲဖီခိၣ်ဒီး ပှၤဆိကမိၣ်ဝဲဒၣ်လၢတမ့ၢ်လၢ အဝဲဒၣ် President Biden က sign အီၤဘၣ်မး အဃိမ့ၢ်လၢအဝဲ President Biden အီၤဒုန့ၣ် ယကွၢ်လၢအသးအီၤဒုန့ၣ် အသးလၢအအဲၣ်ခီမီ အအဲၣ်ပှၤဂၤန့ၣ် အိၣ်ဒံးတၢ်တၢ်ယ့ၣ်လီၤမး တဒိတဆံး အဃိန့ၣ်ဒီး လၢတၢ်ဂ့ၢ်ဝဲဖီခိၣ်န့ၣ်ဒီး ပကထံၣ်ဘၣ်စ့ၢ်ကီးလၢ UN ခီဖျိ USA န့ၣ် အဒိ Republican မ့ၢ်ထီၣ်က့ၤကီၢ်ဒီး ဘၣ်သ့ၣ်သ့ၣ်န့ၣ် လၢ UN န့ၣ်ဒီး UN မ့ၢ်တူၢ်လိာ်ဝဲဒၣ် UN မ့ၢ်တူၢ်လိာ်ဝဲဒၣ် Palestine လၢပှၤ အကကဲထီၣ်ဝဲဒၣ်ပှၤ တဲဝဲစဲးနီၣ်တဂၤလံဘျီဒီး ကရၢဖိစဲးနီၣ်တဂၤလံဘျီ ဘၣ်သ့ၣ်သ့ၣ် USA ဒီးအဝဲဒၣ် စ့တၢ်ဆီၣ်ထွဲမၤစၢၤန့ၣ် ကပတုာ်ဝဲသ့ တပတုာ်ဝဲဘၣ်သ့ ကွၢ်လၢဒိးသ့ၣ်ညါလၢ USA ပဒိၣ်လီၤ. တၢ်အိၣ်ပာ်သးတၢ်ဆၢထၢၣ်ဖီခိၣ်လီၤမးနီၤ. အဃိန့ၣ်ဒီး တမံၤတမံၤဂ့ၤဒီး တနံၤညါအံၤန့ၣ် မ့ၢ်ဒၣ်ပှၤ Palestine ဒီး မ့ၢ်ဒၣ်တၢ်ကစီၣ်လၢအမုာ်လၢပှၤ Palestine ဖိအဂီၢ်လီၤ. ဒီးပှၤခံဒူၣ်န့ၣ် အ့ၣ်လိာ်သးဝးလိာ်သးလဲၤလူၤဒီး ပှၤအါဂၤထံၣ်ဝဲလၢ ကြၢးအိၣ်လၢ ကြၢးအိၣ်လီၤဆီ ကြၢးအိၣ်က့ၤလၢထံကီၢ် လီၤဆီဆီဒၣ်ဝဲဒီး အိၣ်ဒီးတလိၣ်ဘံဘူစၢၤဃာ်လၢၤဘၣ်. ခီမီနအိၣ်ဃုာ်တသ့ဘၣ် နဘၣ်လီၤဖးလီၤမး. အဃိန့ၣ်ဒီး လၢခတဲလၢပှၤ Palestine ဖိတၢ်ဂ့ၢ်ဒီး အဝဲပှၤ Palestine ဖိဒီး မ့ၢ်တဲဒၣ်တၢ်ကတိၤလၢလၢာ်န့ၣ် ဂုာ်ကျဲးစၢးဒီးမၤဝဲဒၣ်လီၤ. လၢထံဂၤကီၢ်ဂၤဒီးမၤဝဲဒၣ် လၢတၢ်ဒုးပျီပူၤဒီးမၤဝဲဒၣ် မၤဝဲကလုာ်ကလုာ်ဒီး ပှၤတဲအီၤကလုာ်ကလုာ်လီၤ. နာ်က့နမ့ၢ်ကွၢ်လၢ ပတဲလဲၣ်ဒုး မ့ၢ်ဒၣ်တၢ်ဂုာ်ကျဲးစၢးဝဲဒၣ်ထံသဘျ့ကီၢ်သဘျ့လီၤမး. ခီမီမ့ၢ်ဘၣ်ကဲ terrorist ဒီးကဲ မ့ၢ်ဘၣ်မၤသံဒီးမၤသံ မ့ၢ်ဘၣ်မနုၤလဲၣ် မၤခဲလၢာ်လီၤ. အဃိန့ၣ်ဒီး လၢတၢ်ဂ့ၢ်ဖီခိၣ်ဒီး ကျဲးစၢးကဆီဆီဒီး တနံၤညါတၢ်တုၤန့ၢ်လၢ UN အဝဲကဲဝဲဒၣ်ခံဘျီတဘျီမးနီၤ ခံဘျီတဘျီ လၢညါတဝီန့ၣ်ဒုးမၤဝဲဒၣ် အန့ၢ်မးတတုၤဝဲဒၣ် ပှၤတဟ့ၣ်အီၤမဲတုၤလၢ two third ဘၣ်. ဘၣ်ဆၣ်န့ၣ်တဝီညါဒီး ပှၤဟ့ၣ်အီၤလၢ အါန့ၢ်ဒံး two third မးနီၤ အါန့ၢ်ဒံးခံပူသၢပူဒံးအဃိန့ၣ်ဒီး အတၢ်ဒုးဘီညါဒီး ဖျိမုၢ်မုၢ်နီၢ်နီၢ်လီၤ. မ့ၢ်လၢအဃိန့ၣ်ဒီး မ့ၢ်တၢ်သးခုလၢသုသ့ၣ်အဂီၢ်လီၤ. ဒီးနာ်က့ဒီး ပကဘၣ်စဲးကွၢ်ခါဆူညါမ့ၢ် ကမၤဂ့ၤသးယါလဲၣ်အီၤဒုးတဲတဘၣ်ဘၣ်. တုၤလၢပှၤဟ့ၣ်မဲမ့ၢ်ဝံၤယါလီၤဒုး တၢ်စိတၢ်ကမီၤပှဲၤတုၤလၢ UN အဝဲဒၣ်ပှၤ နဲၣ်ရွဲၣ်စုပူၤလီၤမး အဝဲန့ၣ် ခီဖျိလၢတၢ်စိတၢ်ကမီၤပှဲၤတုၤလံမး ခီပှၤဟ့ၣ်ယါလီၤဒီး အဃိန့ၣ်ဒီး ပတဲလၢ UN တၢ်ဂ့ၢ်ဒီး ပတဲလၢ UN ပတဲလၢ Palestine တၢ်ဂ့ၢ်ဒီး ပက့ၤတဲကဒါလၢပှၤကညီတၢ်ဂ့ၢ်တစဲးဖိဒီး ပဝဲပှၤကညီတၢ်ဂ့ၢ်နာ်က့န့ၣ် နမ့ၢ်ကွၢ်က့ၤလၢတၢ်ပၢၢ်ဆၢစးထီၣ်သီသီန့ၣ် တၢ်ပၢၢ်ဆၢတစးထီၣ်ဒံးဘၣ်ဒၣ်လဲာ်န့ၣ် ပတဲမးလၢတၢ်ပၢၢ်ဆၢလၢ ပတဲလဲၣ်လၢစီၤနီၢ်ခိၣ်မး စးထီၣ်ခါန့ၣ် ပှၤကညီခိၣ်နၢ်နာ်က့န့ၣ် အတၢ်တီၢ်အိၣ်လၢကဂဲၤဆၢ ပှၤကညီခိၣ်နၢ်န့ၣ် အတၢ်မုၢ်လၢ်အိၣ်ဒၣ်လၢ ပှၤဂၤ 700 တၢ်အိၣ်ဖှိၣ်ဖဲ 1940 နံၣ်န့ၣ် တၢ်ဆၢတဲာ်တဘီလၢ ပှၤကညီကီၢ်န့ၣ် တဲဝဲဒၣ် ကကျဲးစၢးမၤန့ၢ်ဝဲဒၣ် မၤမ့ၢ်တဘၣ်လၢၤဘၣ်န့ၣ် ကလဲၤဝဲဒၣ်လၢ UN အိၣ်ယဲနီၤဝဲဒၣ် တၢ်ကသူၣ်ထီၣ်ကညီကီၢ်လီၤဆီဆီအဂ့ၢ်န့ၣ် တၢ်ကပာ်ဖျါ တၢ်ကပာ်ဖျါပတံထီၣ်နီၤ ကနၣ်ဝဲနီၤ ပာ်ဖျါနကးကတံထီၣ် တၢ်လၢပတံထီၣ်န့ၣ် နပာ်ဖျါနဘၣ် application ခီမီဒ်သိး Palestine တၢ်အံၤ အဝဲဘၣ်လဲၤတီၣ်ထီၣ်ဝဲလီၤ ဘၣ်လဲၤပတံထီၣ်ဝဲလီၤ. တၢ်ဂ့ၢ်အံၤဆူ ဘီမုၢ်စၢဖှိၣ်ကရၢန့ၣ်လီၤ. အဝဲန့ၣ်လၢ UN ကွဲးလီၤဝဲလၢ UN မး အဃိန့ၣ်ဒီး တၢ်ပၢၢ်ဆၢယံာ်ဝဲနံၣ် 70 ဘျဲၣ်အံၤ ပှၤကညီန့ၣ် UN တဲတဂ့ၤ UN မးနကွၢ်ကၠိတဖျါဘၣ်. ခဲခဲန့ၣ် အဝဲန့ၣ် ပှၤလဲၤကဒါလၢ federal democracy အဝဲလဲၤ federal democracy မ့ၢ်တုၤလၢ federal democracy လီၤန့ၣ် UN န့ၣ် တလိၣ်ဆိကမိၣ်လၢၤဘၣ်. အတဘူးထီၣ်နီတစဲးလၢၤဘၣ် အဝဲန့ၣ် လဲၤကၢၢ်တၢ်လၢဘီကတၢၢ်လီၤ. ခီမီတၢ်ဂ့ၢ်တခါဆံးဆံးလီၤ. တၢ်လၢ federal democracy န့ၣ် မ့ၢ်ဒၣ်တၢ်အိၣ်တဃုာ်အီၣ်တဃုာ်တကိးလီၤ. အဝဲန့ၣ် ဘၣ်ဃးလၢနီၣ်ဂံၢ်ခံတထံၣ်န့ၣ် ပမ့ၢ်တဲလၢတၢ်ကတိၤလၢလၢ်ဒီး မ့ၢ်ကွၢ်လၢတၢ်အိၣ်ဆၢထၢၣ်ယၤ ခဲခဲမ့ၢ်ကွၢ်လၢလံာ်လဲၢ်ပပာ်လီၤဒီး ဒ်သိးလၢ KNU န့ၣ် အိၣ်ဆၢထၢၣ်လၢ federal မ့မ့ၢ် federal ဒီး နီၣ်ဂံၢ်ခံတခါန့ၣ် တလိၣ်ဆိကမိၣ်လၢၤဘၣ်. တဒီဘူးလိာ်သးနီတစဲးဘၣ်. အဝဲန့ၣ်မး အဝဲန့ၣ် နာ်က့န့ၣ် တၢ်လီၤကမၢကမၣ်တခါ လၢမူကီၢ်ယတဲသုလၢပှၤဟ့ၣ်ဝဲဒၣ် က့ၤကဒါက့ၤ အဝဲန့ၣ် ပှၤကညီခိၣ်နၢ်လၢညါဒီး အတၢ်တီၢ်အိၣ်ဒီးတၢ်မုၢ်လၢ်အိၣ်လၢ ပှၤကညီတၢ်ဂ့ၢ်န့ၣ် ကျဲၤမ့ၢ်တဘၣ်လၢၤဘၣ် ခီမီ မ့ၢ်လီၤ တၢ်လၢခဲခါဆၢခါအံၤန့ၣ် နၤဒုးယၤဒုးနာ်က့န့ၣ် နၤသံယၤသံလီၤ ကတၢၢ်တသ့လၢၤဘၣ်. အဃိန့ၣ် ပှၤထံၣ်လၢကတၢၢ်တသ့ဘၣ်အဃိန့ၣ် ထံကီၢ်အါဘ့ၣ်န့ၣ် ဟ့ၣ်ဝဲအမဲလၢ ဟ့ၣ်ဝဲဒၣ် Palestine မဲန့ၣ် လၢတၢ်ဂ့ၢ်ဝဲန့ၣ်လီၤ. ခီမီ Palestine ဒီးဒုးအံၣ်စရ့လးတနၢၤ အံၣ်စရ့လးဒုး Palestine တနၢၤ နၤသံယၤသံ ဘၣ်ဒိနၤထံဖိကီၢ်ဖိ ပှၤဟ့ၣ်မဲန့ၣ် လၢတၢ်ဂ့ၢ်ဝဲန့ၣ်ပာ်လီၤမး. အဃိန့ၣ်ဒီး တၢ်လီၤကမၢကမၣ်တခါလၢ ထံကီၢ်လၢအဟ့ၣ်ဝဲဒၣ် ပှၤထံသဘျ့ကီၢ်သဘျ့အကျါန့ၣ် လၢပှၤကျါန့ၣ် ပယီၤပာ်ယဲ ယတဲမုၢ်ကီၢ်န့ၣ် ပယီၤန့ၣ်လၢပှၤကျါန့ၣ် ပယီၤလၢက့န့ၣ် ကနၣ်ဝဲဘၣ်ဒီး ပှၤ Palestine ဒီး အ့ၣ်လိာ်သးလဲၤလိာ်ဒုဒီး အံၣ်စရ့လးဒုဒွးတကဲအဃိန့ၣ် လၢပှၤဟ့ၣ်မဲလၢ Palestine န့ၣ် ကကဲထီၣ်ဝဲထံသဘျ့ကီၢ်သဘျ့တဂၤန့ၣ် ပယီၤပာ်ယဲ. အခီမီန့ၣ် ပယီၤန့ၣ် ပှၤဒုးအီၤ နဒုးအ့ၣ်လိာ်သးလၢဝ့ၢ်တပူၤ အ့ၣ်လိာ်သးလဲၤလိာ်နာ်က့ ပယီၤကီၢ်န့ၣ် လၢ UN န့ၣ် အလီၢ်ဆ့ၣ်နီၤန့ၣ် အိၣ်ဒၣ်တၢ်လီၤမး. အဝဲတၢ်တဆီတလဲဘၣ်. အဃိန့ၣ် မ့ၢ်ဒၣ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤလၢတဟါညါအံၤလီၤနီၤ. အဝဲဒီး ဘၣ်သးခုဃုာ်ဒီးပှၤ Palestine ဖိယ့ၣ်လီၤ. ဒီးန့ၣ်ဒီး အဝဲကကဲထီၣ်ဘၣ်ဝဲဆံးယံာ်လၢဒီး ပတဲတသ့ဒံးဘၣ်. နတမံၤတမံၤဒီး တၢ်ဖးဒ်နၢၤလံ. မ့ၢ်လၢတၢ်ဖးဒ်နၢၤလံအီၣ်လံ. နဘၣ်ခိးကွၢ်က့ၤလၢအမိၢ်လံၤမိၢ်ပှၢ်မးနီၤ. တဟါညါဒီး အဲၣ်ဒိးတဲပၠးပှဲၤလီၤ ဟ့ၣ်ခီဟ့ၣ်နီၤ. ပဝဲပှၤကညီဒီး ဘၣ်သ့ၣ်သ့ၣ်ဒီး လဲၤလၢ federal ဖၢဒံးလီၤဒီး ကလဲၤလၢ UN အဂီၢ်ဒီး ဆိကမိၣ် ဘၣ်သ့ၣ်သ့ၣ်ဒီး ကဘၣ်ဒီး အနံၣ်လၢကထိညါသ့ၣ်ညါ. အဃိန့ၣ် နမ့ၢ်ကွၢ်လၢပှၤ Palestine တၢ်န့ၣ် တယံာ်ဘၣ် ပှၤ Palestine တၢ်န့ၣ် စးဖဲ 2000 စှၤလဲၣ် အတၢ်ဖးန့ၣ် လဲၤနုာ်လီၤဝဲဒၣ် အတၢ်လဲၤဖးလဲၤနုာ်လီၤဝဲဒၣ် လၢညါတဝီန့ၣ် ဖဲ 2000 စှၤလဲၣ် 12 ဃီ တဝီမး တၢ်လဲၤနုာ်တယံာ်ဘၣ်. ချ့ယံာ်လီၤ ပှၤဒိၣ် process တၢ်ဂ့ၢ် ကုၢ်ဝဲတပှၢ်ယဲၢ်ဒၣ် ကုၢ်ဝဲတပှၢ်လီၤဒီး ဃူယဲၢ်ပှၤဒိၣ်အံၤ ကုၢ်ဝဲတပှၢ်လီၤဒီး ကွၢ်ယၤတၢ်လဲၤနုာ်လၢညါတဝီန့ၣ် ကွၢ်စးဒ် ဝဲအိၣ်လီၤဖဲလၢညါတဝီန့ၣ် လၢ 2012 ဃီမ့ၢ် အိၣ်တအိၣ်ဖဲလဲၣ်နာ်က့ ယဃုမ့ၢ်တဘၣ်ဒီးဘၣ်နီတမံၤဘၣ်. အိၣ်ဒၣ်လၢယကတဲပၠးသုဒီး အဝဲဒၣ် အိၣ်ကပၠးအီၤလၢအံၤဒၣ်လဲာ် အတၢ်လဲၤနုာ်ဝဲဒၣ်လၢအံၤတဘျီအံၤ အခီမီန့ၣ် ဝဲညါတဝီန့ၣ် အမၤတပှဲၤဘၣ်. အမၤတပှဲၤဘၣ်နာ်က့န့ၣ် ပှၤပာ်ပနီၣ်ဒ်သိး defense ဝဲဒၣ် အံၤလၢ 2012 န့ၣ် အတၢ်တပှဲၤဘၣ်ဒၣ်ဝဲအံၤ ပှၤ vote ဝဲကီၢ်ဘ့ၣ် 80 မ့ၢ် 90 လဲၣ်တနီၣ်ဘၣ်. အတပှဲၤဝဲဒၣ် two third ဘၣ်မး တၢ်တဘျီအံၤ နာ်က့တဝီညါဒုး good ကီးလီၤဝဲတဲဝဲဒၣ် ကနးလီၤတဝီညါဒုးတၢ်ဖျိလံ. ကဲ တၢ်ဘျုးလီၤ. ဝဲဒၣ်ဒုးသ့ၣ်ညါလီၤသးပှဲၤန့ၣ်လီၤ.